လၢဂ့ၤ ဟါလၢဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, အိၣ်ဒီးတၢ်ကစီၣ်တခါကွဲးလီၤဝဲဒၣ်လၢဖဲလၢမုၢ်ဂီၤ လၢ สำนักข่าวชายขอบ ထံဆၢကီၢ်ဆၢတၢ်ကစီၣ် တဲဝဲဒၣ်လၢအခိၣ်တီန့ၣ် တဲဝဲဟ့ၣ်ဝဲဒၣ်ခိၣ်ဖး ပှၤ ပကတဲယၤလဲၣ် พลเมืองดีเด่น ပှၤစဲးနီၣ် တဲမးသ့ယၤန့ၣ်လီၤ ပှၤစဲးနီၣ်တဂၤ လၢကီၢ်ပယီၤပူၤ အဝဲဒၣ်န့ၣ် 17 ဘျီတဘျီ တဲဝဲဒၣ် အမံၤဝဲဒၣ်လၢ မင်းကိုနိုင် မ့ၢ်ဝဲဒၣ်ပှၤလၢအပၢၢ်ဆၢဝဲဒၣ် ဒီးဆီၣ်ထွဲဝဲဒၣ် democracy ประชาธิปไตย ဖဲလၢနီၣ်ဂံၢ်အဆၢကတီၢ်န့ၣ် ဃိးလွံၢ်ဖျၢၣ်, ဃိးလွံၢ်ဖျၢၣ် ပမ့ၢ်တဲယၤန့ၣ်ဒီး ပှၤလၢအတၢ်လဲၤခီဖျိဒီးအသ့ၣ်ညါဝဲဒၣ်ဃီနီၤ. အဝဲဒၣ်န့ၣ်မ့ၢ်ဝဲဒၣ်ပှၤဘၣ်ဃိးဖိလၢပယီၤပဒိၣ်ဖီၣ်အီၤ 15 နံၣ်အပူၤ, ဘၣ်အိၣ်လၢဃိာ်ပူၤ 15 နံၣ်ဒီး ဘၣ်တၢ်ပျၢ်ထူၣ်ဖျဲးထီၣ်က့ၤအီၤ, ဒီးမ့ၢ်လၢပှၤလၢအဟူးဂဲၤ လၢအထီဒါဝဲဒၣ်ပယီၤအတၢ်ပၢဆူၣ်ပၢစိးသ့ၣ်တဖၣ် ဒီးထီဘိထီဘိန့ၣ် အဝဲဟ့ၣ်ဂံၢ်ဘါဝဲဒၣ် ပှၤထံဖိကီၢ်ဖိ ပှၤဒူသဝီဖိသ့ၣ်တဖၣ်လၢ သးဆံးတဂ့ၤ, ပကပာ်ဖှိၣ်ထီၣ်လိာ်သး ပကဖီၣ်လီၤစု. ပှၤတဂၤအံၤ တမ့ၢ်ပှၤလၢအကတိၤတၢ်အါဘၣ်နၤ တဲဝဲဒၣ် ဘၣ်ဆၣ်သနာ်က့ အတၢ်မၤန့ၣ် ဖျါထီၣ်ဝဲအါနီၢ်မ့ၢ်အတၢ်ကတိၤဒံး, အဝဲဒၣ်မ့ၢ် ပယီၤအကလုာ်လီၤ. ဘၣ်ဆၣ်ထီဒါဝဲဒၣ်တၢ်ပၢဆူၣ်ပၢစိး လၢပယီၤပဒိၣ်သ့ၣ်တဖၣ်. ပမ့ၢ်ဆိကမိၣ်က့ၤ က့ၤ back ကဒါက့ၤ ပတဲမးလၢပယီၤဒ်န့ၣ်ဒ်န့ၣ် ပယီၤအပှၤသူၣ်ဂ့ၤသးဝါအိၣ်ဒီဒူၣ်, ပယီၤပှၤလၢအအဲၣ်တၢ်တီတၢ်လိၤဒီးအိၣ်စ့ၢ်ကီးလီၤ. ပမ့ၢ်ကွၢ်က့ၤ ဒ်သိး မင်းအောင်လှိုင် အပှၤသ့ၣ်တဖၣ် ဒ်သိးပှၤပၢဆူၣ်ပၢစိးတၢ်ပဒိၣ်သ့ၣ်တဖၣ် အတမ့ၢ် အဝဲ ဟဲသးလၢ India အပှၤမၤလဲၤမၤကၤတၢ်တဖုထံၣ်ဧါနီၤ. ကွၢ်ကွၢ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ် ခီဒုလၢမဟါတနံၤ 23 သီ, တၢ်တနံၤညါ 24 သီ, တၢ်ကစီၣ်ပာ်ဖျါဝဲဒၣ်န့ၣ် ဖဲမဟါ 23 သီန့ၣ် လၢတၢ်အိၣ်ဖှိၣ်လၢ University มช. เชียงใหม่နီၤ เชียงใหม่ University ဒုးအိၣ်ထီၣ်ဝဲတၢ်ဟ့ၣ်လၤဟ့ၣ်ကပီၤခိၣ်ဖးတခါ လၢပှၤကီၢ်ပယီၤဖိတဂၤ တဲဝဲဒၣ်မ့ၢ်ပှၤစဲးနီၣ်နီၤ ကိးဝဲဒၣ်လၢ Citizen of Myanmar Artwork အတၢ်အခိၣ်ဖးဝဲန့ၣ်လီၤ. အဃိသတးန့ၣ် ဟ့ၣ်ဝဲဒၣ်ဆူမတဂၤလဲၣ်နီၤ, ပှၤလၢအန့ၢ်ဘၣ်ခိၣ်ဖးတခါအံၤန့ၣ် မ့ၢ်ဝဲဒၣ် ဦးမင်းကိုနိုင်, ယဖးတဘၣ်ယဲၢ်ဘၣ်နီၤတၢ် ဒီးဘၣ်ဆၣ်သနာ်က့ မံၤတဖျၢၣ်အံၤ တဘၣ်တၢ်ကိးအီၤလၢလိၤလိၤဘၣ်. မ့ၢ်ကိးလိၤလိၤခဲကီး ပယီၤပဒိၣ်ကသ့ၣ်ညါဝဲဒီး ပှၤယုၢ်ဝဲဒၣ်မံၤသတြီၤမး ပကတဲမၤကၢ်န့ၣ်နီၤ. ဘၣ်မတၤဒ်လဲၣ် အဝဲအိၣ်ဝဲဒၣ်ဒီးအမူအဒါလၢ အဟူးဂဲၤဝဲဒၣ်တဘျုးဘျီလၢကီၢ်ပယီၤဒီးတၢ်ထီဒါဝဲပဒိၣ်ဒီး မ့ၢ်စ့ၢ်ကီးပှၤလၢအဘၣ်တၢ်ကမၣ်တဂၤစ့ၢ်ကီး ဖဲဆၢကတီၢ်ဖဲ အတၢ်ဟူးတၢ်ဂဲၤထီၣ်လၢဃိးလွံၢ်ဖျၢၣ် အတၢ်ဖံးတၢ်မၤ 1988 နီၤ. ဒီးဘၣ်ဆၣ်သနာ်က့ တုၤမ့ၢ်ဟးထီၣ်န့ၣ် အဝဲအိၣ်ဒီးတၢ်ဟူးတၢ်ဂဲၤထီဘိတဘိယူၢ်ဃီ လၢတၢ်ထီဒါဝဲဒၣ် မီၤစိရိၤလၢအပၢဆူၣ်ပၢစိးတၢ်န့ၣ်လီၤ. အဃိသတးန့ၣ် အဝဲဒၣ်မၤလိဝဲဒၣ်အဂ့ၢ်အကျိၤန့ၣ် မင်းကိုနိုင်န့ၣ် အဝဲမၤလိဝဲဒၣ် တၢ်ဖျိထီၣ်ဝဲဒၣ်လၢ Rangoon Art and Science University နီၤ, ပှၤကလီၤဝါမ့ၢ်ဖးဘၣ်ကီဒိၣ်မးနီၤ. စးထီၣ်ဖဲန့ၣ်ဒီး အဝဲဖျိထီၣ်ဒီးအိၣ်ဝဲဒၣ်ဒီး အတၢ်ဟူးတၢ်ဂဲၤ အတၢ်ဆိကမိၣ် လၢတၢ်ထီဒါဝဲဒၣ်တၢ်တဘၣ်တပိၤဘၣ်သ့ၣ်တဖၣ်ဒီးအဝဲ ဆန္ဒပြဝဲဒၣ် အခီပညီ ประท้วง ကၠီတဲကိးဝဲထီဒါဝဲဒၣ် တၢ်လၢအတဘၣ် ประชาธิปไตย ဘၣ်သ့ၣ်တဖၣ် democracy ပှၤအါဂၤတၢ်ဘၣ်သးဘၣ်သ့ၣ်တဖၣ် ဖဲနံၣ် 1988 ဒီး အဝဲအိၣ်ဝဲဒၣ်ဒီး အမူအဒါလၢအလီၤဆီ အဖျါစဲစဲဖဲ ကိးဝဲဒၣ် All Burma's Federation of Student Union အဝဲဒၣ်န့ၣ် ပသ့ၣ်ညါလီၤ ကၠိဖိအတၢ်ဟူးထီၣ်ဂဲၤထီၣ် ထီဒါဝဲဒၣ်ပယီၤအဆၢကတီၢ် college ကၠိဖိနီၤ. အဝဲဒၣ်န့ၣ် မ့ၢ်ဝဲဒၣ် network college ကၠိဖိအ network တဂၤနီၤ လၢအထီဒါတၢ် ဒီးဘၣ်တၢ်ပာ်ထီၣ်လၢ ပှၤလၢအက ကကဲ leader တဂၤစ့ၢ်ကီးတကပၤနီၤ, တမ့ၢ်ထဲတဂၤဘၣ် အတဘျုးဂၤညါ ဘၣ်ဆၣ်သနာ်က့ ဘၣ်တၢ်ဖီၣ်ဝဲအီၤဖဲ အနံၣ်ဝဲန့ၣ် ဒီး 15 နံၣ်လၢဃိာ်ပူၤနီၤ, ပှၤပျၢ်ထီၣ်ဖဲ 2004 အဝဲစးထီၣ် ပာ်ထီၣ်ကဒီးဝဲဒၣ်တၢ်ကရၢကရိတခါလၢ 88XX နီၤ, Generation Peace and Open Society တဲဝဲဒၣ်ကန့ၣ် အခီပညီပှၤကၠိဖိလၢဝ့ၢ်ပူၤသ့ၣ်တဖၣ်သ့နီၤ, အတၢ်ဟူးတၢ်ဂဲၤဘၣ်ဃးလၢ ประชาธิปไตย democracy ဒီးဟီၣ်ခိၣ်ဖိဂ့ၢ်ဝီအခွဲးယာ်န့ၣ်လီၤ. ပှၤဖီၣ် ဒီးဖဲလၢတၢ်ဂုာ်ဆူၣ်တၢ်စိတၢ်ကမီၤလၢ 2021 န့ၣ် ဦးမင်းနိုင် ဦးကိုနိုင် ဟဲဝံသးစူၤ ဦးကိုနိုင် အဟး အဝဲဂဲၤဆၢထၢၣ်ဒီးပာ်ဖျါထီၣ်ဝဲလၢတတူၢ်လိာ်ဘၣ်ဒီး ပှၤအါဂၤထံၣ်ဃုာ်ဝဲဒၣ်ဒီးအီၤစ့ၢ်ကီးန့ၣ်လီၤ. ဘျုးဂၤညါ ယကတဲမးအဂ့ၢ်တဂၤလီၤ. အခါခါအံၤန့ၣ် ပကတဲမးလိၤလိၤလၢဘၣ်တၢ်ဟ့ၣ်အီၤခိၣ်ဖး 17 ဘျီတဘျီ ဘၣ်ဃးလၢ Citizen of Myanmar နာ်က့သ့ၣ်ဂ့ၤ အဝဲအတၢ်ဘၣ်ထွဲဘၣ်ဃးအိၣ်ဃုာ်ခဲလၢာ် အဝဲမ့ၢ်ပှၤတဂၤ လၢအဝဲဒုးအိၣ်ထီၣ်တၢ် ပှၤ စီစီတဂၤ ပကတဲမး ဘျီၣ်ဒိၣ်ကရူၢ်တဂၤလၢအမံၤလၢ ကီၢ်နဝ့ စူးစဲး ပှၤလၢအဒုးအိၣ်ထီၣ်ဝဲဒၣ် foundation လၢအမံၤလၢ Peace Right Foundation အခီပညီ တၢ်ခွဲးတၢ်ယာ်ဘၣ်ဃးလၢတၢ်မုာ်တၢ်ခုၣ် တၢ်ကရၢကရိ ယတဲလၢကညီကျိာ်သ့ထဲန့ၣ်လီၤ. တဲတဘၣ်ယဲဘၣ်နီၤ. ဘၣ်ဃးလၢခိၣ်ဖးတခါအံၤ အမံၤလီၤတံၢ်လီၤဆဲးဒ်သိးယတဲမုၢ်ကီၢ်န့ၣ် မၤဒီးတဘျီဒီးနီၤ အဝဲဒၣ်ခီဖျိဝဲဒၣ်လၢကီၢ်ပယီၤတၢ်ကရၢကရိတခါဒီး ဟဲဟံးဝဲကီၢ်ကၠီ ဝဲဒၣ်ခိၣ်ဖးလၢက့ၢ်မဲ အယူန့ၢ်ဝဲ city န့ၣ်လီၤ. ကိးဝဲဒၣ် รางวัลพลเมืองดีเด่นแห่งพม่า ပှၤထံဖိကီၢ်ဖိလၢအစဲးနီၣ်လၢကီၢ်ပယီၤအခိၣ်ဖး ကိးဝဲဒၣ် Citizen of Myanmar Award ဖးမ့ၢ်တလီၤဘၣ်ဒီး ဘၣ်ဃ့ဝံသးစူၤယဲနီၤ. အဃိသတးန့ၣ် တၢ်ဂ့ၢ်တခါအံၤန့ၣ် အမ့ၢ်ဝဲဒၣ်တၢ်စူးတၢ်ကဝဲၤတခါစ့ၢ်ကီးလၢကဒုးသ့ၣ်ညါဝဲဒၣ်ဟီၣ်ခိၣ်ဒီဘ့ၣ်စ့ၢ်ကီး. ယဆိကမိၣ်ပှၤဟ့ၣ်ခိၣ်ဖးဝဲ တမ့ၢ်ထဲလၢကီၢ်ကၠီၣ်တဲၣ်, တမ့ၢ်ထဲလၢ အရှ့မး အ university တမ့ၢ်ဘၣ်. ကဘၣ်ပာ်ဝဲဒၣ်ဒီး ASEAN ကဘၣ်ပာ်ဝဲဒၣ်ဒီး အမဲရကၤအတၢ်စူးလီၤဃုာ်ကဘၣ်အိၣ်ဝဲစ့ၢ်ကီးန့ၣ်လီၤ. အဃိသတးန့ၣ် ပတလိၣ်တဲလၢကညီဖိလၢၤဘၣ် တထံၣ်ညါ ကလုာ်ဒူၣ်ခဲလၢာ် ဘၣ်တၢ်ဆီၣ်တံၢ်မၤနၢၤအီၤခဲလၢာ်ခဲဆ့, ဘၣ်ဆၣ်သနာ်က့ ပှၤလၢအတူၢ်ဆါသးတမီၢ်အံၤန့ၣ် ကြၢးဒိးတၢ်ယူးထီၣ်ထီအီၤန့ၣ်လီၤ. ပမ့ၢ်ကွၢ်က့ၤလံာ်တကဘျံးလီၤ. လဲၤမၤဖိတဘ့ၣ်လီၤ နစုထံအီၤဒီးမ့ၢ်တသ့ဘၣ် နအီၣ်ဒီးမ့ၢ်တသ့ဘၣ်. ဘၣ်ဆၣ်သနာ်က့ အလုၢ်အပှ့ၤန့ၣ် ဒိၣ်နီၢ်မ့ၢ်တၢ်ခဲလၢာ်, ဒီးတၢ်ဆၢကတီၢ်လၢအဝဲဟ့ၣ်လီၤဝဲဒၣ် လၢစၢၤသွဲၣ်သီ generation သ့ၣ်တဖၣ်အဂီၢ် ခဲခဲအံၤ ဒီးလၢညါသ့ၣ်တဖၣ်န့ၣ် အဝဲကြၢးဒိးတၢ်ယူးထီၣ်ထီကဒါယဲန့ၣ်လီၤ. အိၣ်ဆူၣ်အိၣ်ချ့ ပှဲၤဒီးတၢ်ယူးယီၣ်ပာ်ကဲ.